ဝဲပၢၢ်ထီၣ်တပျၢ်လၢကူၣ်, ကူၣ်တဂၢၢ်ဆၢဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ် လူၤကၠီၣ်ဆိကီးယူဘိစဲးဖိကဲ, အဝဲဒၣ် တနၤညါအံၤ ယဟံးန့ၢ်ဝဲဒၣ် ယိၤအ BBC နီၤ, တဲဝဲဒၣ်လၢ BBC News Thai နီၤ, ယိၤအ BBC ကွဲးလီၤဝဲဒၣ် အတၢ်ကစီၣ်တခါအံၤန့ၣ် ပူၤကွံာ်ဝဲဒၣ်ဖဲ 3 နၣ်ရံၣ်ဃၣ်ဃၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ဃၣ်ဃၣ်, ခါခါအံၤခီလၢယိၤကီၢ်န့ၣ်ဒီး 9 နၣ်ရံၣ် 55 မံးနံးလံ တကၠိဖိကတုၤနၣ်ရံၣ် 10 မံးနံးဃီလီၤ. တၢ်ကစီၣ်ခိၣ်တီန့ၣ် အဝဲယိၤ BBC ကွဲးဝဲဒၣ်ကကါအံၤ เจ้าโล้นพาเสียเวลาเปล่า ทหารแวกเนอร์สาดความโกรธเคืองต่อพริโกชิน တဲဝဲဒၣ်လၢ အဝဲဒၣ် Wagner အသုးသ့ၣ်တဖၣ်န့ၣ် လၢတၢ်သူၣ်ဒိၣ်သးဖျိး သူၣ်အ့န့သးအ့န့ထီၣ်တၢ်န့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ်လၢဖးလံာ်ခိၣ်တဂၤအံၤန့ၣ် မၤလၢာ်ဂီၤကလီပတၢ်ဆၢကတီၢ်လီၤ. အဖးလံာ်ခိၣ်န့ၣ်ဒီး အခီပညီဒီး အဝဲဒၣ် Prigozhin န့ၣ်သ့န့ၣ် Yevgeny Prigozhin အဝဲဒၣ် Wagner အသုးခိၣ်န့ၣ်သ့န့ၣ် အသုးအဝဲဒၣ် အသုးတူၢ်ငါသ့ၣ်တဖၣ်န့ၣ် အခိၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကိးက့ၤအီၤလၢဖးလံာ်ခိၣ်တဲဝဲ, ဖးလံာ်ခိၣ်မၤလၢာ်ဂီၤပတၢ်ဆၢကတီၢ်ခီလီလီလီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် ယဆိကမိၣ်သးလၢ ယအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးနီၤ, ပထံၣ်ဘၣ်လၢတၢ်ကစီၣ်ပူၤန့ၣ် ဂီၢ်မုၢ်ဂီၢ်ပၤကွဲးလီၤဝဲဒၣ်တဂၤတမံၤတဂၤတမံၤနီၤ, အတၢ်န့ၣ်မၤသးဒ်လဲၣ်နီၤ မနုၤမတၤ ဘၣ်ဆၣ်သနာ်က့ဒီး လၢအဝဲဒၣ် Wagner အသုးသ့ၣ်တဖၣ်အတၢ်ထံၣ်အတၢ်ပာ်သးန့ၣ် ပတနၢ်ဟူနီၤ ပှၤဟဲတဲဖျါထီၣ်ဝဲဒၣ်နီတဂၤဘၣ်. အဃိသတးန့ၣ် တဟါညါအံၤ ယိၤအ BBC န့ၣ် တဲဖျါထီၣ်ဝဲဒၣ်တနီၤ ဒ်သိးဒီးတၢ်ကစီၣ်ခိၣ်တီလၢကွဲးဃာ်ဝဲဒၣ်အသိးလီၤ. ဖးလံာ်ခိၣ်မၤလၢာ်ဂီၤပတၢ်ဆၢကတီၢ်ခီလီလီလီၤ တဲဝဲ. အဃိသတးဒီးန့ၣ် မ့ၢ်တုၤလၢပကနၣ်ဒီးတၢ်ကစီၣ်ခိၣ်တီကါဘျီန့ၣ် ပသ့ၣ်ညါဘၣ်လီၤ. လၢပှၤလၢအကဲ Wagner အသုးသ့ၣ်တဖၣ်န့ၣ်ဒုး ပှၤဘၣ်ဝဲဒၣ်ဖဲကိၢ်လိာ်ထီၣ်အစဲးကိၢ်ထီၣ်ပိာ်လၢ်ထံဃီန့ၣ် ဖးလံာ်ခိၣ်တဲဂုၤကဒါက့ၤလီၤခံထံဃီန့ၣ် အပှၤအဝဲတဒူၣ်န့ၣ် ယဆိကမိၣ်သးလၢ ပှံထီၣ်တၢ်တကဲလၢၤဒီး ဘၣ်သးဆဲးထူဒၣ်လံ မ့မ့ၢ်ပှၤကၠီၤလၢဃဲၤလၢကွါန့ၣ် ဒ်တၢ်အဖိနီၢ်ကးယၤထီၣ်ဃဲၤကကျီလီၤဒီး ပှၤတဲပတုာ်ဘျီ ကျိးပျံၤဝဲသ့ဧါ, ပှၤအဃိသတးဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ် လၢာ်ထီၣ်ရၤဘၣ်ခါခါအံၤ ကလးထီၣ်နီၢ်ဆိဒံး တနီၤန့ၣ်ခုၣ်ထီၣ်နွံ နွံကလးဃီလီၤ. တၢ်ကစီၣ်န့ၣ် ယကဟံးန့ၢ်ထဲတနီၤလီၤ. ယကဟံးန့ၢ်ထဲတနီၤလီၤ. ယတတဲလၢအထီဘၣ်, ယတဲလၢတဲထီဘၣ်န့ၣ် အဖးထီန့ၢ်ယၤတုၤလၢမနုၤ 10 ဘၣ်မးလီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ် Yevgeny Prigozhin အဝဲတဲဝဲဒၣ်လၢအသုးလၢအအိၣ်လၢအတၢ်ပၢဖီလာ် ဒီးတီလိၤဒီးအီၤသ့ၣ်တဖၣ်အိၣ်ဝဲဒၣ်တုၤလၢအဂၤ 25000 ညါ အဃိသတးဒီးန့ၣ် တဲဝဲဒၣ်ဘၣ်ဆၣ်သနာ်က့ သုးလၢအတီအလိၤဒီးအီၤသ့ၣ်တဖၣ်န့ၣ် အသးဆီတလဲကွံာ်ဝဲဒၣ် လၢသတူၢ်ကလာ်တဖျးမဲာ်အတီၢ်ပူၤလီၤ. အတၢ်သးဆီတလဲအသးန့ၣ် ကဲထီၣ်ဆံးက့ၤလဲၣ် တဲဝဲ, ကဲထီၣ်ဝဲဒၣ်ဖဲလၢဖးလံာ်ခိၣ်တဂၤအံၤန့ၣ် ဂုၤကဒါက့ၤအလီၢ်ခံ cancel ကွံာ်ဝဲဒၣ် အ project ဖးဒိၣ်လၢကနုာ်လီၤဝဲဒၣ်လၢ Moscow ကလဲၤမၤခုၣ်ထီၣ်တၢ် အဃိသတးဒီး ခီဖျိလၢအဝဲဒၣ်ပတုာ်ကွံာ်ဝဲအတၢ်ကနုာ်လီၤလၢ Moscow တဘျီညါအံၤန့ၣ် ပှၤအပျဲၢ်အဘီၣ်သ့ၣ်တဖၣ်န့ၣ် အစဲးဖီကဟၣ်ဘၣ်ဖဲ အဝဲဒၣ်ကိၢ်ထီၣ်ပူၤလၢ်န့ၣ် လီၤခုၣ်တပျၢ်ဃီန့ၣ် ပှၤတၢ်ဘၣ်အီၤတမုာ်နၤ, မၤသးဒ်သိးဒီး အဝဲဒၣ်ပှၤပိာ်ခွါထံးပိာ်မုၣ်တသ့န့ၣ် မ့ၢ်တဲလီၤထံးထံးတဲ ကဝံၤလီၤဒီး ပှၤမၤထုးထီၣ်က့ၤကဒါဘျီ အပှၢ်တၢ်တခါန့ၣ် ဘၣ်ဒိအတၢ်အိၣ်ဆူၣ်ချ့ဒိၣ်မး, ခီဖျိလၢတၢ်ဂ့ၢ်တခါအံၤ ပှၤ အဝဲဒၣ် အပျဲၢ်အဂၤ 25000 န့ၣ် အသးဆီတလဲကွံာ်ဒုး ယဆိကမိၣ်သးကအါန့ၢ်ဒံးဖးဖီတကွၢ်ဒံး, ဘၣ်မနုၤအဃိသတးလဲၣ် တဲဝဲတၢ်ကတုၤလၢ Moscow ဒီး နကွၢ်ကၠိဖျါ အိၣ်တဲက့ၤအကံလိ 200 က့ၤလဲၣ်, ကအီၣ်ဘၣ်ဆၣ်လီၤ, နီၢ်ကမၤပျုၢ်ထီၣ်ဘၣ်တၢ်လီၤ လၢခီဒုးကိၢ်ထီၣ်လံ, ပှၤမၢက့ၤကဒါက့ၤဖျီ ဝံၤဝဲဖဲန့ၣ်န့ၣ် အဃိသတးဘၣ်ဖဲကမုာ်ထီၣ်ဒီး ပှၤမၢနက့ၤန့ၣ် တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီးအဝဲ တၢ်လၢပှၤအဝဲဒၣ် လၢ Russia ကီၢ်န့ၣ် အဝဲသူဝဲဒၣ်ကိးဝဲဒၣ်လၢ Telegram, Telegram သူဝဲဒၣ်အါမး, အဃိသတးဒီးန့ၣ် အဝဲဒၣ်ပှၤလၢအပာ်ဖျါထီၣ်ဝဲဒၣ်အတၢ်ထံၣ်လၢ Telegram ပူၤတနီၤန့ၣ် အဝဲတဲဝဲဒၣ်ဒ်အံၤ, နဖးလံာ်ခိၣ်တဂၤန့ၣ် မၤလၢာ်ဂီၤပတၢ်ဆၢကတီၢ်ဝံၤဘျီန့ၣ် တဲဝဲဒၣ် မၤဟးဂီၤကွံာ်ဝဲဒၣ် ပသုးလၢအအိၣ်ဒီးအဂံၢ်ဘါ Wagner အသုးသ့ၣ်တဖၣ်အံၤန့ၣ် လၢအစုခံခီအံၤလီၤ တဲဝဲဒၣ်. မၤဟးဂီၤကွံာ်ဝဲဒၣ်လၢအစုခံခီအံၤန့ၣ်လီၤ. ခီဖျိလၢအဝဲဒၣ်အတၢ်ပတုာ်ကွံာ်လၢတၢ်နုာ်လီၤဝဲဒၣ်လၢ Moscow လၢၤဘၣ်န့ၣ် ဒုးကဲထီၣ်တၢ်ဘၣ်ကိၢ်တၢ်ဘၣ်ဂီၤရးမး တဲဝဲဒၣ်ဒ်န့ၣ်. အဝဲန့ၣ် မ့ၢ်ဝဲဒၣ်တနီၤ ပှၤတနီၤလီၤ လၢအဝဲပာ်ဖျါထီၣ်ဝဲဒၣ်အတၢ်ထံၣ်ဒီးပှၤသ့ၣ်တဖၣ်အံၤတနီၤ မ့ၢ်စ့ၢ်ကီးဝဲဒၣ် Wagner သုးတူၢ်ငါသ့ၣ်တဖၣ် အဝဲ post လီၤဝဲဒၣ်လၢ Telegram အပူၤ ဒီး Telegram တခါအံၤန့ၣ် ပှၤလူၤပိာ်ထွဲပှၤ follow ဝဲဒၣ် အိၣ်အါန့ၢ်ဒံးအဂၤခံကလီၢ်ညါ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီးပှၤ သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မးလီၤ. တမ့ၢ်လၢပျံၤတၢ်စုကနီၤခီၣ်ကနီၤတမ့ၢ်ဘၣ်နီၤ ကိးထီၣ်လံ ပှၤသ့ၣ်တဖၣ်န့ၣ်. အဃိသတးဒီးအဝဲအံၤန့ၣ် ကွဲးဝဲဒၣ် มันเป็นการปฏิวัติที่เสียเปล่าอีกครั้งหนึ่ง အဝဲအံၤန့ၣ် တဲဝဲဒၣ်မ့ၢ်တၢ်ပူထီၣ်လီထီၣ် Moscow အပဒိၣ်လၢအလၤကၤလီၤ အလုၢ်အပှ့ၤတအိၣ်ဘၣ် အသူၣ်တထီၣ်သးတထီၣ်ဘၣ် ကလံၤလဲၤလဲၤလီၤ နဖီၣ်မိၢ်ပှၢ်တဘၣ်ဘၣ် အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ပှၤလၢအသူဝဲဒၣ် Telegram ဒ်အမ့ၢ်ဝဲဒၣ် online တခါ လၢအဝဲဒၣ် Wagner အသုးသ့ၣ်တဖၣ်န့ၣ် သူဝဲဒၣ်စ့ၢ်ကီး ဒီးသူစ့ၢ်ကီးဝဲဒၣ်လၢ ပကတဲတ့ၢ်မးလၢတၢ်လဲၤခိၣ် Prigozhin တဂၤအံၤန့ၣ် သူဝဲဒၣ် Telegram တခါအံၤလီၤ လၢကိးဖှိၣ်ဝဲဒၣ် အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဂၤလၢအကထိသ့ၣ်တဖၣ်လၢတဘျီဃီတဲဝဲဒၣ်ဒ်န့ၣ်. အဃိသတးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ် အဝဲအံၤမ့ၢ်ဝဲဒၣ်တၢ်ဆဲးကျိးဆဲးကျၢတခါ လၢတလိၣ်ပာ်ဖျါမံၤဘၣ်. ခီပညီန့ၣ်ဒုး လဲၤကိးလီၤ အဲၣ်ဒိးပာ်ဖျါမတၤဒုထံၣ်လဲၣ် မတၤဒုထံၣ်လဲၣ်သ့ ကိးလီၤအမံၤလၢဆွံၣ်လၢထီအိၣ် ခီပညီကွၢ်ဖဲဘၣ်သးကိးလီၤလီၤ. တမ့ၢ်အဝဲဒၣ်တၢ်ပာ်ဖျါထီၣ်မိၢ်လံၤမိၢ်ပှၢ်နီၢ်နီၢ်ကီၢ်ကီၢ်ဘၣ်. အဃိသတးဒီးဒ်သိးယတဲမုၢ်ကီၢ်န့ၣ် Telegram တခါအံၤလီၤ လၢအဝဲဒၣ် Prigozhin သူဝဲဒၣ်လၢကကိးဖှိၣ်ဝဲဒၣ်သုးမုၢ်သံၣ်ဘိ ဒ်သိးဒီးကလဲၤဃီၤဝဲဒၣ်လၢ Moscow ကိးဖှိၣ်ထီၣ်ဝဲဒၣ် အဃိသတးဒီးအတၢ်ကိးဖှိၣ်တဘျီညါအံၤန့ၣ် ပှၤ အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဖဲကဖီထီၣ်ဖုကဆဲး ဂဲၤကလံၣ်ပျီကဒီးရၤမး သူၣ်ပိၢ်သးဝးဂ့ၤမးလီၤ. ပှၤစုန့ၣ်တနီၤဘၣ်တကခွဲးကျိလဲၣ်အံၤ ဘၣ်သးခွဲးလံ စုန့ၣ်ကနီၤဒိၣ်မးလီၤ. ပှၤရၢၢ်န့ၣ်ပှၤဘူၣ်တၢ်နၤဧၢ ပှၤတရၢၢ်န့ၣ်ပှၤဘူၣ်တၢ် အဃိသတးဒီးန့ၣ် အဃိသတးဒီးန့ၣ် တဲနၤ Ukraine အဝဲထီဒါပှၤသ့ၣ်တဖၣ်အံၤ မ့ၢ်တပှံၤကျၢၢ်ကလာ်ဘၣ်ဒီး ဆိကမိၣ်တၢ်တၢ်လၢအဝဲ Ukraine အဝဲခိၣ် Kyiv ဖးယံာ်လံ ဘၣ်ဆၣ်နာ်က့ အတၢ်လဲၤနုာ်လီၤလၢ Kyiv န့ၣ် ကီကတုၤက့ၤ သံတဘျုးကလာ်လံတဲဝဲဒၣ်. ဘၣ်ဆၣ်နာ်က့ဒီးအတၢ်လဲၤနုာ်လီၤလၢ Moscow 24 နၣ်ရံၣ်လီၤ ကတုၤလီၤ. အဃိတၢ်တခါလီၤဆီက့ၤနၤ လဲၤလၢ Kyiv န့ၣ် သူဝဲဒၣ်တၢ်ဆၢကတီၢ် 2 နံၣ် တနံၣ်ဘျဲၣ် 2 နံၣ်လံ. အဝဲတနံၣ်ဘျဲၣ်ဖီ ဝံသးစူၤ တနံၣ်ဧါ မ့ၢ်ပှဲၤနံၣ်လဲၣ် တနံၣ်ဧါနီၤ တနံၣ်မ့ၢ် 2 နံၣ်ခီလဲၣ် ယတဲလီၤတၢ်ကစီၣ်ရၢအံၤသးပ့ၤနီၣ်က့ၤ မ့မ့ၢ်လၢ Moscow ဝဲန့ၣ် တပျ့ၤဝဲဒၣ် 24 နၣ်ရံၣ်ဘျဲၣ်ဘျဲၣ်လီၤ ကတုၤလီၤ. တၢ်တခါတၢ်ဖးလီၤဆီညါ ကွၢ်ဒိၣ်မး ကွၢ်ဒိၣ်မး. အဃိန့ၣ်ဒီး အဝဲဒၣ် ခီနီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပှၤအိၣ်တဂၤ အမံၤဝဲဒၣ်လၢ Mark Krutov အဝဲဒၣ် မ့ၢ်ပှၤမၤတၢ်ကစီၣ်တဂၤလၢအဝဲ Russia အကျိာ် အဝဲနုာ်လီၤစ့ၢ်ကီးဝဲဒၣ်လၢ Telegram တခါအံၤန့ၣ်အပူၤ အဝဲနုာ်လီၤစ့ၢ်ကီးဝဲ ဒီးထံၣ်ဘၣ်ဝဲဒၣ် Wagner အသုးဒီးအဘူးအတံၢ်သ့ၣ်တဖၣ် ပာ်ဖျါထီၣ်ဝဲဒၣ်တၢ်ထံၣ်လၢ Telegram တခါအံၤအပူၤ အဃိသတးဒီးန့ၣ် Mark Krutov တဂၤအံၤန့ၣ် ဟံးန့ၢ်ဝဲဒၣ် Wagner အသုးအတၢ်ထံၣ်မ့ၢ်ဂ့ၤ, Wagner သုးအဘူးအတံၢ်သ့ၣ်တဖၣ်အတၢ်ထံၣ်မ့ၢ်ဂ့ၤ, အဝဲဟဲက့ၤပာ်ဖျါထီၣ်ဝဲဒၣ်စှၤထံၣ်န့ၣ်လီၤ. တၢ်ကတိၤဒ်အမ့ၢ်ဝဲဒၣ် พวกเขาถูกหักหลัง หญิงคนหนึ่งเขียน ฉันเคยเชื่อพริโกชิน แต่สิ่งที่เขาทำมันไร้เกียรติสิ้นดี တၢ်ပိာ်မုၣ်တဂၤပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢညါန့ၣ် သးနာ်အီၤ Prigozhin ဖးလံာ်ခိၣ်တဂၤအံၤဒိၣ်မး, ဘၣ်ဆၣ်သနာ်က့ဒီး တဲဝဲခါခါအံၤန့ၣ် သးဘူၣ်သးတံၢ်လၢအကဲသုးသ့ၣ်တဖၣ်န့ၣ် မၤသးဒ်သိးဒီးဘၣ်တၢ်လံၣ်အီၣ်က့ၤမဲာ်အီၤ အဃိသတးန့ၣ် တဲဝဲဒၣ်ဖးလ့ခိၣ်အတၢ်မၤတခါအံၤန့ၣ် တအိၣ်ဒီးတၢ်လၤကပီၤနီတစဲးဘၣ်န့ၣ်လီၤ. ကဲ ဆူမဲာ်ညါတဂၤတဲဝဲဒၣ်လၢ เขาไม่สมควรทำแบบนี้ มันทรยศกันชัดๆ นี่เป็นอีกข้อความแสดงความโกรธเคือง တဲဝဲဒၣ်အဝဲအံၤန့ၣ် ပှၤလၢအဂၤတဂၤပာ်ဖျါထီၣ်ဝဲဒၣ်တၢ်ထံၣ်ပှဲၤဒီးတၢ်သူၣ်အ့န့ တၢ်သးအ့န့ တဲဝဲဒၣ်အဝဲန့ၣ် အခီပညီဖးလ့ခိၣ်တဂၤန့ၣ် တကြၢးမၤဒ်အံၤဘၣ်. အဝဲအံၤန့ၣ် မ့ၢ်တၢ်ထီဒါကဒါက့ၤ ပဝဲဒၣ် Wagner အသုးသ့ၣ်တဖၣ်န့ၣ်လီၤ. အါဂၤဒီးအါမံၤလီၤ. အဃိသတးဒီးန့ၣ် တဲဝဲဒၣ်အပူၤကွံာ်န့ၣ် Prigozhin ဖးလ့ခိၣ်တဂၤအံၤန့ၣ် ဒိးန့ၢ်ဘၣ်တၢ်ဆီၣ်ထွဲအီၤ ဒိးန့ၢ်ဘၣ်တၢ်ထံၣ်ဃုာ်အီၤ ပှၤအါပ့ၤအီၤ ပှၤဆီၣ်တခူထီၣ်အခံ လၢ Wagner အသုးသ့ၣ်တဖၣ်မ့ၢ်ဂ့ၤ ဒီးပှၤလၢအဆီၣ်ထွဲ Wagner အသုးသ့ၣ်တဖၣ်မ့ၢ်ဂ့ၤ ပှၤလၢညါန့ၣ် ပှၤစံးထီၣ်ပတြၢၤအီၤဒိၣ်မး ပှၤပာ်အီၤလၢပှၤဝဲအံၤဒုးဖးန့ၣ်လီၤ. ဖးန့ၣ်လီၤ. တၢ်လၢပှၤကညီ ပကတဲတ့ၢ်မး တၢ်လၢမံၤထီၣ်လၢတၢ်ခိၣ်ဘျီန့ၣ် အါတက့ၢ်လၢပှၤအဲၣ်ဘၣ်အီၤအိၣ်စ့ၢ်ကီး ဒ်သိးဒီးပသုးခိၣ်သုးနၢ်အကျါ သုးခိၣ်သ့ၣ်တဖၣ်န့ၣ် အပျဲယူးယီၣ်ပာ်ကဲအီၤ အဃိသတးဒီး နဖးလ့ခိၣ် Prigozhin, Yevgeny Prigozhin သနာ်က့ ပှၤအဲၣ်ဘၣ်အီၤ ပှၤဆီၣ်ထွဲအီၤအိၣ် အဃိသတးဒီးန့ၣ် တဲဝဲဒၣ်လၢ ဘၣ်မနုၤဃိသးလဲၣ်န့ၣ် ပှၤလၢအကွၢ်ဝဲဒၣ် defense တၢ်ဒီသဒၢ Russia အတၢ်ဒီသဒၢဝဲၤကျိၤခိၣ်လၢအမံၤဝဲဒၣ်သုးခိၣ်ကျၢၢ် Sergei Shoigu ပှၤကွၢ်ဝဲဒၣ်တမုာ်ဘၣ်အိၣ်ဒီဒူၣ်စ့ၢ်ကီး ဒီးဖးလ့ခိၣ်သနာ်က့ ကွၢ်ဝဲဒၣ် သုးခိၣ်ကျၢၢ်တဂၤအံၤ တမုာ်စ့ၢ်ကီးဘၣ်. အဃိသတးဒီး ခီဖျိလၢအဝဲတၢ်ဟူးတၢ်ဂဲၤ ဖးလ့ခိၣ်အတၢ်ဟူးတၢ်ဂဲၤ တဲာ်တဲာ်ဖျုးဖျုးပျီပျီဖျါဖျါအံၤန့ၣ် အဝဲကွၢ်ဝဲဒၣ်တၢ်ဝံသးစူၤ အဝဲကွၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ်တဂၤအံၤတမုာ်ဘၣ်န့ၣ် တဲဝဲဒၣ်လိၤလိၤလီၤ. အဃိသတးဒီး ခီဖျိလၢအတၢ်ကတိၤလိၤလိၤဒ်န့ၣ် ပှၤထံၣ်ဃုာ်ဒီးပှၤဆီၣ်ထွဲအိၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲလၢယဖးလ့ခိၣ်တဂၤ ပာ်ဖှိၣ်ထီၣ်ဝဲဒၣ်အသး ပှၤကညီ 25,000 န့ၣ် ကနုာ်လီၤဝဲဒၣ်လၢ Moscow ဝံၤဘျီန့ၣ်ဒီး ပတုာ်ကွံာ်ဝဲဒၣ်အတၢ်လဲၤ ဒီးဟ့ ဖိသ့ၣ်လံၤသ့ၣ်ဧၢ ဟဲက့ၤကဒါက့ၤ ပှၤထဲန့ၣ်န့ၣ် တဲဝဲဒၣ် ပှၤလၢဆီၣ်ထွဲမၤစၢၤအီၤသ့ၣ်တဖၣ်န့ၣ် အကလုၢ်လီၤမှဲၤကွံာ်ဝဲဒၣ်ခဲလၢာ်န့ၣ်လီၤ. ယကပာ်ဖျါထီၣ်ညီဒ်န့ၣ်လီၤ. ယတတဲညီလၢအထီလၢၤဘၣ် အဂၤဖးဒိၣ်အိၣ်ဒံးလၢဝဲဒၣ်အိၣ်က့ၤတၢ် လၢတၢ်ပာ်ဖျါထီၣ်က့ၤဝဲဒၣ်တၢ်ထံၣ်သ့ၣ်တဖၣ်လၢန့ၣ်တဂၤလၢအံၤတဂၤ တဂၤတမံၤတဂၤတမျိုး အဃိသတးဒီးန့ၣ်ဒီး မ့ၢ်တဲတၢ်ကတိၤလၢာ်လၢာ် ကတိၤကျၢၢ်တံၢ်က့ၤန့ၣ်ဒီး အခီပညီ Wagner အသုးသ့ၣ်တဖၣ်န့ၣ် ခါခါအံၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မး မၤသးဒ်သိးဒီး အဝဲဒၣ်ပကတဲတ့ၢ်မးလၢအတၢ်ဖံးတၢ်မၤတခါအံၤန့ၣ် တကဲထီၣ်ပာ်ထီဘၣ်ဝံၤဘျီန့ၣ်ဒီး တၢ်နာ်န့ၢ်ဝဲဒၣ် Yevgeny Prigozhin တဂၤအံၤန့ၣ် လီၤဆံးလီၤစှၤကွံာ်ဝဲဒၣ်ဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်ဒၣ် Wagner အသုးခါခါအံၤန့ၣ်ဒုး ကလီၤပြံလီၤပြါကအိၣ်ဖးအါညါ ယဆိကမိၣ်ဒ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး ခါခါအံၤခီန့ၣ်ဒီး အဝဲဒၣ် Yevgeny Prigozhin န့ၣ်မ့ၢ် အကစၢ်န့ၣ် လဲၤက့ၤဖဲလဲၣ်တဲတဘၣ်ဘၣ် တၢ်ကစီၣ်န့ၣ်ကွဲးဝဲဒၣ်လၢအဝဲကလဲၤ ယိၤတဲဝဲဒၣ်လံဖးအံၤ ကလဲၤဃ့အိၣ်ကဒုဝဲဒၣ်လၢ Belarus အကီၢ် ဒ်သိးဒီး Belarus အကီၢ်ခိၣ် တၢ်ဟ့ၣ်ကူၣ်ဟ့ၣ်ဖး ဘၣ်ဆၣ်သနာ်က့ဒီး မ့ၢ်လဲၤတုၤလံဧါ မ့ၢ်လဲၤတတုၤဒံးဘၣ် တဲတဘၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် လၢအဝဲဒၣ် Wagner အသုးသ့ၣ်တဖၣ် အတၢ်ထံၣ်အတၢ်ပာ်ဖျါန့ၣ် တနီၤန့ၣ် အသုဝဲသ့ၣ်တဖၣ်သူၣ်အ့န့သးအ့န့ထီၣ်တၢ်ဒိၣ်မး ခီဖျိလၢအတၢ်န့ၣ် တလၢတပှဲၤ မ့ၢ်တဲလိၤလိၤတကတၢၢ်တဝၢ်ဒံးဘၣ် တဘၣ်ဖဲကမုာ်ထီၣ်ဒီးအတၢ်ကတၢၢ်န့ၢ်အီၤ ကကန့ၣ်န့ၣ် အဃိသတးဒီးကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိး လၢပှၤအါဒံအါဂၤ ပာ်ဖျါထီၣ်ဝဲဒၣ်အတၢ်ထံၣ်လၢ Telegram အပူၤန့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.